တၢ်လၤကပီၤ မ်ပဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. စံးဘျုးကစၢ်ယွၤလၢသးဒီတဖျၢၣ်ညါလီၤ. ဆိၣ်ဂ့ၤပာ်မူ, ဒီးဒုးချုးန့ၢ်ပှၤ မုၢ်နံၤအသီကဒီးတနံၤ, လၢလီၤဆီဒၣ်တၢ် ဆၢကတီၢ်ဒ်သိးအံၤ လၢပကအိၣ်သကိးဘၣ်ပသးလၢကစၢ်အကလုၢ်ကထါတၢ်မ့ၢ်တၢ်တီအဃိလီၤ. ဒီးပဆၢဂ့ၤဆၢဝါဘၣ်ယွၤပှၤမုၣ်ကိးဂၤဒဲး လၢအိၣ်လၢသရိာ်စိမိအပူၤသ့ၣ်တဖၣ်အဆိ လၢနံၤလၢအဂ့ၤကိးဂၤဒဲးလီၤ. ပထံၣ်ဘၣ်စ့ၢ်ကီး ပဒီပုၢ်ဝဲၢ်တနီၤ လၢအိၣ်လၢ live stream အပူၤ, ဒီးတနီၤ အိၣ်ဖျါလၢ Zoom အပူၤ, အဃိဒီးပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါ လၢပကဟ့ၣ်ခီဟ့ၣ်နီၤဒီးအိၣ်သကိးလိာ်ပသးန့ၣ်, မ့ၢ်ကပပုၢ်ဒ့မုၣ်သရၣ်မုၣ်လၢအပၢၤလီၢ်ဆ့ၣ်နီၤန့ၣ် အဝဲဒၣ်ဖးဒီးဒုးနၢ်ဟူပဝဲသ့ၣ်တဖၣ်ဝံၤလံ. လံာ်စီၤယိၤဘး အဝဲဒၣ်အတၢ်ကတိၤတၢ်ဒီးကစၢ်ယွၤ, အဝဲဒၣ်အတၢ်သ့ၣ်ညါဝဲဒၣ်ကစၢ်ယွၤ လၢအတၢ်အိၣ်မူပူၤ လီၤတံၢ်လီၤဆဲးက့ၤလၢပမ့ၢ်ကွၢ်လၢ အဆၢဒိၣ် 42 န့ၣ် ပထံၣ်ဖျါက့ၤ လၢသီခါန့ၣ် အဝဲတဲဝဲဒၣ် သးနၢ်ဟူဘၣ်ခီဖျိလၢ ယွၤအတၢ်ကတိၤသ့ၣ်တဖၣ်အဃိလီၤ. ဘၣ်ဆၣ် လၢပမ့ၢ်ကွၢ်လၢလံာ်စီၤယိၤဘး အဆၢဒိၣ် 42 ပမ့ၢ်ဖးကွၢ်တဆီဘၣ်တဆီန့ၣ် ပကထံၣ်ဘၣ် စီၤယိၤဘးအဝဲဒၣ်သ့ၣ်ညါဝဲ ဒီးထံၣ်ဘၣ်ဝဲဒၣ်ကစၢ်ယွၤလၢနဖူတွ့ဒူတွ့ လၢအတၢ်အိၣ်မူတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤအဃိန့ၣ် အဝဲဒၣ်အိၣ်ဒီးတၢ်သးခု, အဝဲဒၣ်ပလၢၢ်ဘၣ်ဝဲလၢကစၢ်လၢအသန့ၤအသး ကစၢ်လၢအဘါဝဲတဂၤအံၤန့ၣ် မ့ၢ်ကစၢ်လၢအမူဝဲနီၢ်နီၢ်, ဒီးကစၢ်လၢအဒိၣ်ဝဲနီၢ်နီၢ်လီၤ. အဃိဒီး 42 လၢအဆၢဖိ 2 န့ၣ်တဲဝဲဒၣ်, ယသ့ၣ်ညါလၢနသ့တၢ်လၢာ်, ယသ့ၣ်ညါလၢနသ့တၢ်လၢာ်, ဒီးတၢ်တြီနတိၢ်တၢ်တသ့ဘၣ်နီတမံၤဘၣ်. မတၤမးတြီကစၢ်ယွၤအတိၢ်တၢ်တန့ၢ်ဘၣ်. ကစၢ်ယွၤန့ၣ် ဒ်အဝဲဒၣ်အိၣ်ဒီးအတၢ်တိာ်, ဒ်အဝဲဒၣ်အိၣ်ဒီးအတၢ်ရဲၣ်တၢ်ကျဲၤအသိးန့ၣ် အဝဲကမၤဝဲလီၤ. ဒီးမတၤမးတြီအတၢ်တိာ်တသ့တန့ၢ်နီတမံၤဘၣ်န့ၣ်လီၤ. ဒီးယဆိကမိၣ်တၢ်ဂ့ၢ်လၢယကပာ်လီၤ, ဒီးဘၣ်ဟ့ၣ်ဂံၢ်ဟ့ၣ်ဘါ, ဒီးပကအိၣ်သကိးလိာ်ပသးလၢကစၢ်အကလုၢ်ကထါတၢ်မ့ၢ်တၢ်တီတၢ်ဂ့ၢ်ခိၣ်တီဒ်လဲၣ်. ဒီးယဲယၤန့ၣ် အါတက့ၢ်ယဘၣ်ထွဲဒီးသူၣ်ဘီၣ်သးစၢ်သ့ၣ်တဖၣ်အါ, လၢသူၣ်ဘီၣ်သးစၢ်သ့ၣ်တဖၣ်အမိၢ်အပၢ်, သူၣ်ဘီၣ်သးစၢ်သ့ၣ်တဖၣ်အဒီပုၢ်ဒီဝဲၢ်, လၢသူၣ်ဘီၣ်သးစၢ်သ့ၣ်တဖၣ်အဟံၣ်ဖိဃီဖိဒူၣ်ဖိထၢဖိအပူၤန့ၣ်, တနံၤညါအံၤတၢ်လၢအသီၣ်ထီၣ်, ဒီးတၢ်လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါ လၢအမ့ၢ်ဝဲဒၣ် သးဟးဂီၤတဂ့ၤ, သးဟးဂီၤတဂ့ၤ. တၢ်ဂ့ၢ်အခိၣ်တီတခါအံၤ ပကနၢ်ဟူဘၣ်အီၤတဘျီဘၣ်တဘျီ တဘျီဘၣ်တဘျီ တဘျီလၢတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်အပူၤလီၤ. ဘၣ်ဆၣ် တနံၤညါအံၤ ဟံၣ်ဖိဃီဖိဒူၣ်ဖိထၢဖိ ကိးဒူၣ်ဒဲးဃၣ်ဃၣ်လီၤ. အိၣ်ဒီးတၢ်သူၣ်လီၤဘှံးသးလီၤတီၤ, အိၣ်ဒီးတၢ်သူၣ်ဟးဂီၤသးဟးဂီၤ လၢမုၢ်နံၤမုၢ်သီတၢ်လဲၤခီဖျိသ့ၣ်တဖၣ်အပူၤ, ဒီးလၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤလီၤ. အဃိဒီး တနံၤညါအံၤန့ၣ် လၢပဝဲကိးဒံနီၢ်ဂၤဒဲးအဂီၢ်န့ၣ်ဒီး ပကအိၣ်သကိးလိာ်ပသးတၢ်ဂ့ၢ်အခိၣ်တီလၢအမ့ၢ်ဝဲဒၣ် သးဟးဂီၤတဂ့ၤ, သးဟးဂီၤတဂ့ၤ, စိတ်မပျက်နဲ့, စိတ်မပျက်နဲ့. ယက့ၤဆိကမိၣ်ထီၣ် တဘျီဘျီန့ၣ် ပသးဟးဂီၤ လၢပတၢ်လဲၤခီဖျိကွၢ်ဆၢၣ်မဲာ်အပူၤ တကယ်လို့များ ကစၢ်ခရံာ်အနီၢ်ကစၢ်ဒၣ်ဝဲ ကွၢ်ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်ဒီး မ့ၢ်သးဟးဂီၤဘၣ်ဖုး လၢအဝဲဒၣ်အ ministry လၢအတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ် တနံၤညါအံၤ နၤနၤယၤယၤပဝဲသ့ၣ်တဖၣ် ပကတုၤလၢတၢ်လီၢ်ဖဲလဲၣ်, ပမ့ၢ်သံအီၤ ပကက့ၤအိၣ်ဘၣ်လၢတၢ်လီၢ်ဖဲလဲၣ်န့ၣ် ပဆိကမိၣ်တဘူၣ်ဘၣ်, ပဆိကမိၣ်တဘၣ်စ့ၢ်ကီးဘၣ်. အဃိဒီး ပကစၢ်လၢပဘါအီၤတဂၤအံၤန့ၣ် အသးတဟးဂီၤနီတဘျီဘၣ်. အဃိသတးန့ၣ် ပဝဲသ့ၣ်တဖၣ်စ့ၢ်ကီး တနံၤညါအံၤ ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသး လၢသးဟးဂီၤတဂ့ၤန့ၣ်လီၤ. သးဟးဂီၤတဂ့ၤ. ပမ့ၢ်ကွၢ်လၢ ကစၢ်အကလုၢ်ကထါတၢ်မ့ၢ်တၢ်တီ တၢ်ကွဲးအသး, ကစၢ်အကလုၢ်ကထါတၢ်မ့ၢ်တၢ်တီတၢ်ကွဲးအသး လၢဖျါဝဲဒၣ်ဖဲလံာ်မၢ်ကူးအဆၢဒိၣ် 9 အဆၢဖိ 24, လံာ်မၤကူးအဆၢဒိၣ် 9 အဆၢဖိ 24 ဖဲန့ၣ်န့ၣ် ပကထံၣ်ဘၣ်တၢ်ကွဲးအသးတဘီန့ၣ်တဲဝဲဒၣ် ဒီးဖိသၣ်အပၢ်န့ၣ် ကိးပသူထီၣ်တကီၢ်ခါ, ဒီးအမဲာ်ထံလီၤဒီးစံးဝဲဒၣ်, ယနာ်လီၤ. ယတၢ်တနာ်ဘၣ်အံၤ မၤစၢၤလၢ်တက့ၢ်. ယနာ်, ဘၣ်ဆၣ် ယတၢ်တနာ်သ့ၣ်တဖၣ်မ့ၢ်အိၣ်အဃိန့ၣ် ကစၢ်ဧၢ, မ်နကမၤစၢၤယၤ. အအံၤမ့ၢ်ဝဲဒၣ် ဖိသၣ်လၢအမ့ၢ်တၢ်ဆါ တၢ်နါဒိၣ်အီၤလၢအနီၢ်ဆံးဆံးလံၤလံၤ, ဒီးတုၤလီၤလၢအခဲအံၤ အဝဲဒၣ်ထံၣ်ဒီး ကစၢ်ယ့ၣ်ၡူးတစု, ဒီးဖဲန့ၣ်န့ၣ်အပၢ် အဝဲဒၣ်အတၢ်ကတိၤတဘီ လၢကစၢ်ခရံာ်သံကွၢ်အီၤ, နနာ်တၢ်မ့ၢ်သ့ဒီးတၢ်သ့တၢ်လၢာ်လၢပှၤလၢအနာ်တၢ်အဂီၢ်လီၤ. ဖဲန့ၣ်န့ၣ် အဝဲတဲဝဲဒၣ် သးနာ်, ဘၣ်ဆၣ်သနာ်က့ဒီး တၢ်တနာ်သ့ၣ်တဖၣ် မ့ၢ်တထီၣ်ဘး, ပမ့ၢ်တဲလၢပကျိာ် တၢ်တနာ်သ့ၣ်တဖၣ် မ့ၢ်တထီၣ်ဘး လၢကစၢ်အမဲာ်ညါန့ၣ် တနံၤညါအံၤ မၤစၢၤသး, မၤစၢၤသး. ပထံၣ်ဘၣ်လၢပၢ်တဂၤအံၤ အဝဲဒၣ်အၢၣ်လီၤအတၢ်ဂံၢ်စၢ်ဘါစၢ်လၢအဆိ, ဒီးပျဲကစၢ်ခရံာ် မၤပှဲၤန့ၢ်အတၢ်နာ်အသဟီၣ်လၢအဆိကတၢၢ်, မ့ၢ်ဝံၤမးဒီး အဝဲဒၣ် ကနာ်ဝဲဒၣ် ကစၢ်အတၢ်မၤတၢ်လီၤလိၢ်လီၤလးလၢအတၢ်အိၣ်မူအပူၤန့ၣ်လီၤ. အဃိဒီး ပထံၣ်ဘၣ်လၢပၢ်တဂၤအံၤန့ၣ် အဝဲဒၣ်အသးတဟးဂီၤလၢဖိခွါတဂၤအံၤ အတၢ်ဆူးတၢ်ဆါသ့ၣ်တဖၣ်ဘၣ်. တဲဝဲဒၣ် ဖိခွါတဂၤအံၤန့ၣ် ဘၣ်တၢ်တ့ၢ်လီၤဆူမ့ၣ်အူအပူၤ, ဒီးဆူထံကျါတလီၢ်လီၢ်တလီၢ်လီၢ်, ဒ်သိးအကမၤဟးဂီၤကွံာ်တၢ်နါလၢအိၣ်လၢအအိၣ်ပူၤသ့ၣ်တဖၣ် ဘၣ်ဆၣ်တဘျါဘၣ်, တဘျါဘၣ်. ဖဲလၢအဝဲဒၣ်ထံၣ်ဒီးကစၢ်ခရံာ်အဆၢကတီၢ် နာ်, ဒီးတချုးလၢအနာ်ဒံးတၢ်န့ၣ် အဝဲဒၣ်ပျဲဝဲဒၣ်ကစၢ်ခရံာ်လၢကမၤပှဲၤ ကမၤထုးထီၣ်ထီၣ်ဘးအတၢ်နာ်, အဃိသတးန့ၣ်ဒီးပထံၣ်ဘၣ်လၢခံကတၢၢ်န့ၣ် အဖိခွါ အတၢ်ဆါလၢအမ့ၢ်တၢ်နါဒိၣ်အီၤတခါအံၤန့ၣ် ဘျါက့ၤဝဲဒၣ်န့ၣ်လီၤ. ဘျါက့ၤဝဲဒၣ်တကီၢ်ခါန့ၣ်လီၤ. တနံၤညါအံၤ တၢ်ကတိၤလၢ ပှၤကူၣ်ဘၣ်ကူၣ်သ့ကွဲးဝဲဒၣ်, ဒီးယမၤန့ၢ်ဘၣ်တၢ်ဂံၢ်တၢ်ဘါအသိးန့ၣ် ယအဲၣ်ဒိးတဲပၠးစ့ၢ်ကီး ပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. တဲဝဲဒၣ် တၢ်တစူၢ်တနာ်န့ၣ် ထံၣ်ဖျါတၢ်ကီတၢ်ခဲ, မ့မ့ၢ်တၢ်စူၢ်တၢ်နာ်န့ၣ် ထံၣ်ဖျါထဲဒၣ်တၢ်သးခုလီၤ. ခီဖျိလၢ တၢ်စူၢ်တၢ်နာ်တအိၣ်အဃိန့ၣ် လၢပသးသမူအတၢ်လဲၤပူၤန့ၣ် ပကထံၣ်ဘၣ်တၢ်ကီတၢ်ခဲသ့ၣ်တဖၣ်, တၢ်လၢပထံၣ်ဖျါသ့ၣ်တဖၣ်စ့ၢ်ကီး ကမ့ၢ်ဒၣ်တၢ်ကီတၢ်ခဲလီၤ. ဘၣ်ဆၣ်ခီဖျိလၢပအိၣ်ဒီးတၢ်နာ်လၢကစၢ်ယွၤအပူၤအဃိန့ၣ် တနံၤညါအံၤ တၢ်လၢပလဲၤခီဖျိသ့ၣ်တဖၣ်အပူၤန့ၣ် ပကထံၣ်ဘၣ်တၢ်သူၣ်ခုသးခုန့ၣ်လီၤ. အအံၤပှၤကူၣ်ဘၣ်ကူၣ်သ့သ့ၣ်တဖၣ် ကွဲးဝဲဒၣ်န့ၣ်လီၤ. ဒီးတနံၤညါအံၤလၢတၢ်ဂ့ၢ်မိၢ်ပှၢ်လၢအစံးဘၣ်ပှၤ သးဟးဂီၤတဂ့ၤ. လၢတၢ်ဂ့ၢ်တမံၤအဖီခိၣ်န့ၣ် ယအဲၣ်ဒိးမၤလိတၢ်ဂ့ၢ်ဖုၣ်ဖုၣ်ဖိ ထဲဒၣ်သၢဘီလီၤ. တၢ်ဂ့ၢ်ဖုၣ်ဖုၣ်ဖိလီၤ. သၢဘီလီၤ. တၢ်ဂ့ၢ်တၢတဘီ လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ် မ့ၢ်တၢ်မနုၤလဲၣ်. လၢတၢ်ကီတၢ်ခဲအကတီၢ် သးဟးဂီၤတဂ့ၤ. လၢတၢ်ကီတၢ်ခဲအဆၢကတီၢ် သးဟးဂီၤတဂ့ၤ. အခဲအံၤ သးဟးဂီၤတဂ့ၤ. တနံၤညါအံၤ ပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီး တၢ်ကီတၢ်ခဲဂၤမံၤဂၤမံၤလီၤ. သးဟးဂီၤတဂ့ၤ. သးဟးဂီၤတဂ့ၤ. ပမ့ၢ်ကွၢ်က့ၤ လံာ်ဒၤနံးယ့လးအဆၢဒိၣ် 3 အဆၢဖိ 12, ဒၤနံးယ့လးအဆၢဒိၣ် 3 အဆၢဖိ 12, တနံၤညါအံၤ ကစၢ်ယွၤအကလုၢ်ကထါ ကတိၤတၢ်ဒ်လဲၣ်. တဲဝဲဒၣ်, ပှၤကညီ ပှၤယူဒၤဖိတနီၤ လၢနပာ်လီၤလၢတၢ်လၢကီၢ်ဘၤဘူလိၣ်အပူၤအဖီခိၣ်, စီၤၡၤဒြး, စီၤမ့ၡး, ဒီးစီၤအဘ့းတၤနကိၣ်တဖၣ်န့ၣ်အိၣ်ဝဲလီၤ. စီၤပၤဧၢ, အဝဲသ့ၣ်တဖၣ်န့ၣ် တပာ်ကဲဘၣ်နၤဘၣ်, တမၤဘၣ်နကစၢ်တဖၣ်အတၢ်, ဒီးတဘါတၢ်ဂီၤထူလၢနပာ်ထီၣ်အီၤဘၣ်လီၤ. တနံၤညါအံၤ တၢ်ကီတၢ်ခဲအဒိၣ်ကတၢၢ်သ့ၣ်တဖၣ်အကျါ တၢ်ကီတၢ်ခဲတမံၤန့ၣ် မ့ၢ်ဒၣ် တၢ်ကီတၢ်ခဲလၢအဘၣ်ဃးဒီးတၢ်စူၢ်တၢ်နာ်န့ၣ်လီၤ. တနံၤညါအံၤလၢတၢ်ထူးတၢ်တီၤတၢ်ကီတၢ်ခဲ ပမၤစၢၤလီၤပသးသ့, တၢ်ကီတၢ်ခဲလၢအဂုၤအဂၤသ့ၣ်တဖၣ် ပမၤစၢၤလီၤပသးသ့ဒံး, ဘၣ်ဆၣ်တၢ်ကီတၢ်ခဲလၢအမ့ၢ်ဝဲဒၣ် တၢ်စူၢ်တၢ်နာ်အံၤန့ၣ်ဒီး ပမၤစၢၤလီၤပသး လၢတၢ်မနုၤမးတန့ၢ်ဘၣ်. ပနီၢ်ကစၢ်ဒၣ်ဝဲ ပဝဲတဂၤဘၣ်တဂၤ individually ပကဘၣ်အိၣ်ဒီးတၢ်နာ်ကစၢ်ယွၤလ့ၤတူၢ်လ့ၤတီၤန့ၣ်လီၤ. ပှၤသၢဂၤလၢမ့ၢ်ကပပာ်ဖျါမ့ၢ် စီၤၡၤဒြး, စီၤမ့ၡး, ဒီးစီၤအဘ့းတနကိးသ့ၣ်တဖၣ်, အဝဲသ့ၣ်အတံၤသကိးသၢဂၤန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲတမံၤလၢအမ့ၢ်ဝဲဒၣ် တၢ်စူၢ်တၢ်နာ်န့ၣ်လီၤ. အဝဲသ့ၣ်တဘါထီၣ်ဘၣ် ကစၢ်အဂၤသ့ၣ်တဖၣ်ဘၣ်, တဘါထီၣ်ဘၣ်ကစၢ်လၢဘၣ်တၢ်မၤအီၤလၢစု, ဘၣ်တၢ်ဖှူအီၤလၢကသံၣ်ကသီ, ဒီးဘၣ်တၢ်တ့အီၤလၢပှၤကညီဘၣ်. မ့မ့ၢ်တခီန့ၣ် ပမ့ၢ်ဆဲးဖးကွၢ် 15 တုၤလၢ 18, 15 တုၤလၢ 18 န့ၣ်, ဖဲန့ၣ်န့ၣ် အဝဲသ့ၣ်တဖၣ် ခီဖျိလၢတဘူၣ်ထီၣ်ဘါထီၣ် ကစၢ်လၢအမ့ၢ်ကစၢ်လၢပှၤကညီတ့အီၤအဃိဒီး, ဖဲန့ၣ်န့ၣ် အဝဲသ့ၣ်က့ၤစံးဆၢဝဲဒၣ်, တဲဝဲဒၣ် စီၤၡၤဒြး, စီၤမ့ၡး, ဒီးစီၤအဘ့းတနကိး စံးဆၢစီၤပၤနဘူၤခၣ်နံစၢ်ဒီးစံးဝဲဒၣ်, ပစံးဆၢတၢ်လၢတၢ်တမံၤအံၤအဂ့ၢ်န့ၣ် အလီၢ်တအိၣ်ဘၣ်. ကွၢ်ကွၢ်, ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤဒီးမ့ၣ်အူကဲၤအဖၣ်ကပူၤသ့, ဒီးကမၤပူၤမၤဖျဲးပှၤလၢနစုပူၤလီၤ. စီၤပၤဧၢ, မ့တမ့ၢ်ဘၣ်ဒ်န့ၣ်ဒီးသ့ၣ်ညါ, စီၤပၤဧၢ, လၢပတမၤဘၣ်နကစၢ်အတၢ်ဘၣ်, ဒီးပတဘါဘၣ်နတၢ်ဂီၤထူလၢနပာ်ထီၣ်အီၤန့ၣ်တက့ၢ်. တုၤနုၤတစု နဘူၤခၣ်နံစၢ်သးထီၣ်ပှဲၤဆၢကလး, အမဲာ်အက့ၢ်အဂီၤလီၤဆီထီၣ်ဒီး ထီဒါစီၤၡၤဒြး, စီၤမ့ၡး, ဒီးစီၤအဘ့းတနကိးသ့ၣ်တဖၣ်န့ၣ်လီၤ. တနံၤညါအံၤ ပတၢ်ကီတၢ်ခဲအိၣ်ဝဲဒၣ်အကလုာ်ကလုာ်မျိုးမျိုးလီၤ. ပတၢ်ကီတၢ်ခဲသ့ၣ်တဖၣ် ယနာ်လၢတထဲထဲသိးဒီး တံၤသကိးသၢဂၤအံၤအတၢ်ကီတၢ်ခဲဒံးဘၣ်. တနံၤညါအံၤ အဝဲသ့ၣ်အတၢ်ကီတၢ်ခဲန့ၣ် ဘၣ်အီၤလံ, ဖျါဝဲဒၣ်ဖျိဖျိဖျါဖျါ, ဒီးမ့ၢ်တမၤဝဲအဃိန့ၣ် ကဘၣ်တၢ်ဆူလီၤအီၤလၢမ့ၣ်အူအကျါန့ၣ်လီၤ. ဘၣ်ဆၣ်လုံးဝတမၤဝဲဘၣ်. အဝဲသ့ၣ်အိၣ်ဒီးတၢ်သးတီဒီးကစၢ်ယွၤ, အဝဲသ့ၣ်မ့ၢ်ဝဲဒၣ်ပှၤယူဒၤဖိ, ဒီးတမ့ၢ်ပှၤလၢမံၤယူဒၤဖိသ့ၣ်တဖၣ်ဘၣ်. မ့ၢ်ပှၤသ့ၣ်တဖၣ်လၢအနာ် true believer သ့ၣ်တဖၣ်, နာ်ကစၢ်ယွၤလ့ၤတူၢ်လ့ၤတီၤ, ဒီးနာ်ထဲကစၢ်ယွၤတဂၤဃီန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး လၢတၢ်ကီတၢ်ခဲ လၢပတၢ်လဲၤခီဖျိအပူၤန့ၣ် တဘျီဘျီ ပသးဟးဂီၤ, ဒီးတဘျီဘျီန့ၣ် ပမိၣ်အဲၣ်ဒိးသးဟးဂီၤပသး လၢတၢ်ကွၢ်ဆၢၣ်မဲာ်အပူၤလီၤ. ဘၣ်ဆၣ်သနာ်က့ ပကသ့ၣ်နီၣ်ထီၣ်က့ၤ တံၤသကိးသၢဂၤအံၤအတၢ်ကတိၤ လၢအမ့ၢ်ဝဲဒၣ်ယွၤလၢပဘါအီၤတဂၤအံၤန့ၣ် မ့ၢ်ပှၤတဂၤလၢအမၤပူၤမၤဖျဲးပှၤ လၢတၢ်ကီတၢ်ခဲအပူၤသ့, ဒီးအဒိၣ်ကတၢၢ်လၢနစုပူၤသ့လီၤ. တနံၤညါအံၤ တၢ်ကီတၢ်ခဲလၢအဘၣ်ပှၤသ့ၣ်တဖၣ်အံၤန့ၣ် ပပူၤဖျဲးသ့, တမ့ၢ်လၢပဂံၢ်ပဘါအဃိဘၣ်, ခီဖျိလၢပအိၣ်ဂၢၢ်ဆိးကျၢၤလၢကစၢ်ယွၤအပူၤအဃိန့ၣ်လီၤ. အဃိဒီး သးဟးဂီၤတဂ့ၤ, သးဟးဂီၤတဂ့ၤ, လၢတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် သးဟးဂီၤတဂ့ၤ, ကစၢ်ယွၤမၤပူၤမၤဖျဲးပှၤ လၢပတၢ်ကီတၢ်ခဲသ့ဝဲဒၣ်န့ၣ်လီၤ. တၢ်နီၤဖးခံဘီတဘီ, တၢ်နီၤဖးဖိခံဘီတဘီ, လၢနဂံၢ်စၢ်ဘါစၢ်အကတီၢ်န့ၣ် တဘၣ်သးဟးဂီၤတဂ့ၤ. လၢနဂံၢ်စၢ်ဘါစၢ်အကတီၢ် တဘၣ်သးဟးဂီၤတဂ့ၤ, ကစၢ်ယွၤမၤစၢၤနၤသ့သပှၢ်ကတၢၢ်န့ၣ်လီၤ. လံာ်ရိမ့ၤအဆၢဒိၣ် 14 အဆၢဖိ 4, လံာ်ရိမ့ၤအဆၢဒိၣ် 14 အဆၢဖိ 4, ကစၢ်အကလုၢ်ကထါပာ်ဖျါဝဲဒၣ်ဒ်အံၤန့ၣ်လီၤ. ပှၤလၢအစံၣ်ညီၣ်ပှၤဂၤအခ့အပှၤနဲဒၣ်အံၤ နမ့ၢ်မတၤတဂၤလဲၣ်. အဝဲဒၣ်န့ၣ် ဆၢထၢၣ်မ့ၢ်ဂ့ၤ လီၤဃံၤမ့ၢ်ဂ့ၤ, မ့ၢ်လၢအကစၢ်တဂၤဒၣ်ဝဲအမဲာ်ညါလီၤ. ဒီးကဆၢထၢၣ်ဝဲလီၤ. အဂ့ၢ်ဒ်အံၤ, ကစၢ်ဒုးဆၢထၢၣ်အီၤသ့လီၤ. ပှၤတနီၤနီၤ ကြိုက်တာ တဒ်သိးလိာ်သးဘၣ်. ပှၤတနီၤနီၤ ကြိုက် တၢ်အဘီၣ်, ပှၤတနီၤနီၤ ကြိုက် တၢ်အဃဲၤ, ပှၤတနီၤနီၤအီၣ်တၢ်အဝံၣ်အသိသ့ၣ်တဖၣ်ဘဲ, ပှၤတနီၤနီၤအီၣ်တၢ်ဒိးတၢ်လၢ်သ့ၣ်တဖၣ်ဘဲ, ပှၤတနီၤနီၤ အဲၣ်ဝဲဒၣ် တၢ်လၢအပှ့ၤဒိၣ်ကလံၤဒိၣ်သ့ၣ်တဖၣ်, ဘၣ်ဆၣ်သနာ်က့ဒီး ပှၤတနီၤနီၤန့ၣ် ပာ်လုၢ်ပာ်ပှ့ၤဝဲဒၣ် တၢ်အပှ့ၤမ့ၢ်တအိၣ်ဘၣ်ဆၣ်သနာ်က့ ပာ်လုၢ်ပာ်ပှ့ၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပဝဲဒ်လဲၣ်ဂ့ၤဒ်လဲၣ်ဂ့ၤဒီး ပဝဲတဂၤဘၣ်တဂၤန့ၣ် ပတဘၣ်ပာ်ဒ့ၣ်ပာ်ကမၣ်လီၤပသးဘၣ်, ပတဘၣ်တဲအၢတဲသီစ့ၢ်ကီး ပဒီပုၢ်ဝဲၢ်သ့ၣ်တဖၣ် လၢတလီၤပလိာ်အသးဒီးပဝဲသ့ၣ်တဖၣ်ဘၣ်. မ့မ့ၢ်တခီန့ၣ် တဲဝဲဒၣ် လၢကစၢ်တဂၤဃီအမဲာ်ညါန့ၣ် တနံၤညါအံၤ အဝဲသ့ၣ်မ့ၢ်လီၤဃံၤဒၣ်လဲာ်န့ၣ် ကစၢ်ယွၤကဒုးဝံၤဆၢထၢၣ်က့ၤအဝဲသ့ၣ်တဖၣ်, ဒီးကစၢ်ယွၤန့ၣ်ဝံၤဆၢထၢၣ်က့ၤအဝဲသ့ၣ်တဖၣ် သ့ဝဲဒၣ်န့ၣ်လီၤ. အဃိဒီး တနံၤညါအံၤ တၢ်ဂ့ၢ်ခံဘီတဘီလၢအစံးဘၣ်ပှၤ လၢနဂံၢ်စၢ်ဘါစၢ်အဆၢကတီၢ်သးဟးဂီၤတဂ့ၤ. ဘၣ်မနုၤအဃိသတး ယတဲဒ်လဲၣ်န့ၣ် ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအဝံၢ်ဆၢထၢၣ်က့ၤပှၤသ့, ဒီးကစၢ်ယွၤလၢအဒုးဆူၣ်ထီၣ်က့ၤ ပဂံၢ်ပဘါသ့ၣ်တဖၣ်သ့ဝဲဒၣ်အဃိန့ၣ်လီၤ. ပမ့ၢ်ကွၢ်လၢလံာ်မၢ်ကူးအဆၢဒိၣ် 5, လံာ်မၢ်ကူးအဆၢဒိၣ် 5 လၢအဆၢဖိ 21 တုၤလၢ 24, ဒီးပမ့ၢ်ဆဲးကွၢ်လၢအဖီလာ်န့ၣ် ပကထံၣ်ဘၣ် ဘူၣ်ဘျီၣ်အခိၣ် စီၤယၤအ့ရူး, အဝဲဒၣ်အဖိမုၣ် 10 ဂၤ လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါ, ဒီးဒ်လံာ်စီဆှံပာ်ဖျါအသိးဒ်န့ၣ် ပာ်ဖျါဝဲဒၣ်လၢကသံတ့ၢ်လီၤ, ကသံတ့ၢ်လီၤ, တသံဒုတသံဒံးမး ကသံတ့ၢ်လီၤ. ဖဲန့ၣ်န့ၣ် အဝဲဒၣ်လဲၤဆူကစၢ်အအိၣ်, ဒီးသကွံာ်ကညးဝဲဒၣ်လၢကစၢ်ကလဲၤဒီးကွၢ်န့ၢ်အဖိမုၣ်, ဃ့ကညးအီၤသပှၢ်ပှၢ်ဒီးစံးဝဲဒၣ်, ယဖိမုၣ်လၢအနီၢ် 11 ဂၤကသံတ့ၢ်လီၤ. ဟဲပာ်နစုလၢအခိၣ်လိၤ, ဒ်သိးအကဘျါက့ၤ, ဒီးမူဝဲတက့ၢ်. ဒူၣ်ဖိထၢဖိအကျါ အိၣ်ဒီးတၢ်ဂံၢ်စၢ်ဘါစၢ်လီၤ. တၢ်ဂံၢ်စၢ်ဘါစၢ် ခီဖျိလၢတၢ်ဆူးတၢ်ဆါ, ဒီးခီဖျိလၢတၢ်အဂုၤအဂၤသ့ၣ်တဖၣ်ကအိၣ်, လၢတၢ်ဂံၢ်စၢ်ဘါစၢ်အဆၢကတီၢ်န့ၣ် ပထံၣ်ဘၣ်လၢဘူၣ်ဘျီၣ်အခိၣ် လၢအမ့ၢ်ဝဲဒၣ်စီၤယၤအ့ရူး အဝဲဒၣ်လဲၤထံၣ်ဒီးကစၢ်, လဲၤဆူကစၢ်အအိၣ်, ဒီးကွဲဝဲဒၣ်ကစၢ်, ဒ်သိးဒီးအကဟဲဒီးပာ်အစုလၢအဖိမုၣ်အခိၣ်, ဒ်သိးဒီးအဖိမုၣ်ကဘျါက့ၤဝဲဒၣ်တကီၢ်ခါန့ၣ်လီၤ. ဒီးပမ့ၢ်တဲလၢအဖုၣ်န့ၣ်လၢခံကတၢၢ် ကစၢ်ခရံာ် အဝဲဒၣ်တချုးလဲၤအဆၢကတီၢ်န့ၣ် လၢကျဲန့ၣ်ထံၣ်ဝဲဒၣ်ဒီးပိာ်မုၣ်လၢအဆါသွံၣ် 12 နံၣ်တဂၤ, ဒီးဖဲန့ၣ်န့ၣ်မၤဘျါက့ၤန့ၢ်ဝဲ ဝံၤအလီၢ်ခံဒီး လဲၤကဒီးဆူဘူၣ်ဘျီၣ်အခိၣ်စီၤယၤအ့ရူးအဟံၣ်အဟံၣ်ပူၤ, ဒီးဖဲန့ၣ်န့ၣ် တချုးလၢအလဲၤနုာ်ဝဲန့ၣ်ဒီး နၢ်ဟူဝဲဒၣ် ပှၤသီၣ်ဝံသဲကလၤ, ပှၤဟီၣ်တၢ်ယၢၤတၢ် ကိးပသူအကီၢ် ဆူၣ်ဆူၣ်ကလဲာ်, ဒီးဖဲန့ၣ်န့ၣ် ကစၢ်ခရံာ်သံကွၢ်အီၤဘၣ်မနုၤလဲၣ်. ဖဲန့ၣ်န့ၣ်ပှၤတဲအီၤ ပှၤတဂၤ နဖိမုၣ်တဂၤအံၤ သံလံ, သံလံ. ဒီးဖဲန့ၣ်န့ၣ်ကစၢ်ခရံာ်တဲဝဲဒၣ် တသံဘၣ်, မ့ၢ်အမံလီၤ, မ့ၢ်အမံသပ့ၤလီၤ. ဒီးလၢခံကတၢၢ်န့ၣ် ကစၢ်ခရံာ်အဝဲဒၣ်တဲဝဲဒၣ်တၢ်ကတိၤ လၢအမ့ၢ်ဝဲဒၣ် တၢ်လံၣ်သးကူမံၤ, တၢ်လံၣ်သးကူမံၤ, မ့မ့ၢ်လၢပကျိာ်တဲဝဲဒၣ် ဖိသၣ်ပိာ်မုၣ်ဧၢ, ယစံးဘၣ်နၤ, ဂဲၤဆၢထၢၣ်တက့ၢ်. ဒီးဖိသၣ်ပိာ်မုၣ်န့ၣ်ဂဲၤဆၢထၢၣ်, ဒီးဟးဝဲဒၣ်တကီၢ်ခါန့ၣ်လီၤ. တၢ်ဂံၢ်စၢ်ဘါစၢ် အိၣ်ဒီးပဝဲသ့ၣ်တဖၣ်ဂၤမံၤဂၤမျိုးလီၤ. ဘၣ်ဆၣ်သနာ်က့ဒီး ပကဟံးန့ၢ်က့ၤတၢ်ဂံၢ်တၢ်ဘါလၢ ဘူၣ်ဘျီၣ်ခိၣ်စီၤယၤအ့ရူး လၢအဝဲဒၣ် အဟံၣ်ဖိဃီဖိဒူၣ်ဖိထၢဖိအကျါ အဖိမုၣ်ဖိမ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါ လၢကသံတ့ၢ်ဒၣ်လဲာ် အဝဲဒၣ်တတ့ၢ်စၢ်လီၤအဂံၢ်အဘါဘၣ်, အသးတဟးဂီၤဘၣ်, ဃုဝဲဒၣ်ကစၢ်ခရံာ်တုၤအဘၣ်, ဒီးအဝဲဒၣ်ပာ်ထီၣ်ဝဲဒၣ်အတၢ်ဝံတၢ်ယိးသ့ၣ်တဖၣ်လၢကစၢ်အလိၤ, ဒီးပမ့ၢ်ဘၣ်တဲက့ၤလၢအဖုၣ်န့ၣ် ခီဖျိလၢအဝဲဒၣ်အသးတဟးဂီၤ, ဒီးအဝဲဒၣ်ပာ်ထီၣ်အတၢ်ကီတၢ်ခဲအဘိၣ်အံၤလၢကစၢ်အလိၤအဃိန့ၣ်, အဝဲဒၣ်ဒိးန့ၢ်ဘၣ်က့ၤတၢ်သးခု, ဒီးအဖိမုၣ်ဘျါက့ၤဝဲဒၣ်, ဒီးအဖိမုၣ်တၢ်အိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်န့ၣ်လီၤ. အဃိဒီး တနံၤညါအံၤ တၢ်ဂ့ၢ်ခံဘီတဘီလၢအဒုးသ့ၣ်နီၣ်ထီၣ်က့ၤပှၤန့ၣ်, လၢပတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အဃိန့ၣ် တဘၣ်သးဟးဂီၤတဂ့ၤ. တနံၤညါအံၤ ကစၢ်ယွၤအိၣ်ဝဲဒၣ် လၢကဒုးဆူၣ်ထီၣ်က့ၤပဂံၢ်ပဘါန့ၣ်လီၤ. သၢဘီတဘီဒီးအကတၢၢ်တဘီလီၤ. လၢတၢ်ဘံၣ်တၢ်ဘၢတအိၣ်အဃိန့ၣ် တဘၣ်သးဟးဂီၤတဂ့ၤ. လၢတၢ်ဘံၣ်တၢ်ဘၢတအိၣ်အဃိန့ၣ် တဘၣ်သးဟးဂီၤတဂ့ၤ. အခဲအံၤ ပအိၣ်ဘၣ်လၢတၢ်ဘံၣ်တၢ်ဘၢတအိၣ်အကတီၢ်လီၤ. ပှၤအါဂၤဘၣ်ယိၣ်တၢ်လၢ ဖိမုၣ်ဖိခွါသ့ၣ်တဖၣ် ဖိသၣ်စၢ်သ့ၣ်တဖၣ်အဂီၢ်, အဝဲသ့ၣ်အတၢ်လဲၤထီၣ်က့ၤလီၤတဘျီလၢ်လၢ်န့ၣ် မိၢ်ပၢ်သ့ၣ်တဖၣ် ဘၣ်ယိၣ်ဘၣ်ဘှီတၢ်, တၢ်ဘံၣ်တၢ်ဘၢတအိၣ်ဘၣ်, မ့ၢ်ကစီဒီလီၤ. ဘၣ်ဆၣ်သနာ်က့ဒီး တနံၤညါအံၤ ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအအာမခံပှၤလၢလၢပှဲၤပှဲၤ လၢကမၤဘံၣ်မၤဘၢပတၢ်အိၣ်မူ, ဒီးကအံးထွဲကွၢ်ထွဲပှၤ, ကလဲၤတၢ်ဒီးပှၤ, ဒီးတဲဝဲဒၣ်လၢ တုၤပလဲၤခီဂာ်မ့ၣ်အူ, ဒီးမ့ၣ်အူတကိၢ်ဃံၣ်ကိၢ်ဃၢၤပှၤဘၣ်. တုၤပလဲၤခီဂာ်ထံဒီး ထံတဒိၣ်ဘၢပှၤဘၣ်. တုၤပလဲၤခီဂာ်တၢ်ကီတၢ်ခဲသ့ၣ်တဖၣ်ဒီး တနံၤညါအံၤကစၢ်ယွၤကမၤတၢ်လီၤလိၢ်လီၤလး. အဃိဒီး တနံၤညါအံၤန့ၣ် ပထံၣ်ဘၣ်က့ၤလၢ ဒူၣ်ဖိထၢဖိသ့ၣ်တဖၣ်အပူၤ ဖျါဒ်သိးတၢ်ဘံၣ်တၢ်ဘၢတအိၣ်ဘၣ်. နီၢ်နီၢ်တခီ တနံၤညါအံၤကစၢ်ယွၤ မ့ၢ်ကစၢ်လၢအမၤဘံၣ်မၤဘၢပတၢ်အိၣ်မူထီဘိတဘိယူၢ်ဃီန့ၣ်လီၤ. ပမ့ၢ်ဆိကမိၣ်ဒၣ်လၢပတၢ်ဆိကမိၣ်ဒုန့ၣ် မ့ၢ်တၢ်ဘံၣ်တၢ်ဘၢတအိၣ်ဘၣ်. ဘၣ်ဆၣ်သနာ်က့ဒီး ပမ့ၢ်ကွၢ်ထီၣ်တၢ်လၢ ပမ့ၢ်ကွၢ်ထီၣ်တၢ်ဆူကစၢ်ယွၤအအိၣ်ဒုန့ၣ် ပကထံၣ်ဖျါတၢ်ဘံၣ်တၢ်ဘၢလၢကစၢ်ယွၤကတဲာ်ကတီၤန့ၢ်ပှၤန့ၣ်လီၤ. ယဖးဘၣ်လံာ်ဖိတဘ့ၣ်တဲဝဲဒၣ် တၢ်လၢဒုၣ်ဒါန့ၣ် အါစုအါဘျီန့ၣ် ပဆိကမိၣ်ဟဲဒၣ်လီၤလၢပမဲာ်ညါလီၤ. ဟဲဒၣ်လီၤလၢပမဲာ်ညါလီၤ. ပလဲၤတၢ် ဒီးပဘၣ်တိဖျိ ဒုၣ်ဒါ တၢ်လ့ပစီ တၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်. ဘၣ်ဆၣ်တခီဒီး ဘၣ်ဆၣ်နီၢ်နီၢ်တခီန့ၣ် တဲဝဲဒၣ် တၢ်လၢဒုၣ်ဒါန့ၣ် တမ့ၢ်ထဲဟဲလၢတၢ်မဲာ်ညါဘၣ်. လၢပလီၢ်ခံစ့ၢ်ကီးဟဲဝဲသ့, လၢပစုထွဲတခီစ့ၢ်ကီးဟဲဝဲသ့, လၢပစုစ့ၣ်တခီစ့ၢ်ကီး ဟဲဝဲဒၣ်သ့န့ၣ်လီၤ. ဒုၣ်ဒါကဟဲဒ်လဲၣ်ဒ်လဲၣ်, ဒုၣ်ဒါကဒိၣ်ဝဲထဲလဲၣ်ထဲလဲၣ်န့ၣ် ပြဿနာတအိၣ်ဘၣ်ဒီး လိၣ်လၢနကကွၢ်ထီၣ်တၢ်ဆူတၢ်ဖီခိၣ်ဒီး ကစၢ်လၢအအိၣ်လၢတၢ်ဖီခိၣ်တဂၤအံၤန့ၣ် တဲဝဲဒၣ် ဒိၣ်န့ၢ်ကယဲၢ်မ့ၢ်ပဒုၣ်ပဒါ လၢပထံၣ်ဘၣ်အီၤလၢပမဲာ်ညါမ့ၢ်ဂ့ၤ, ပလီၢ်ခံမ့ၢ်ဂ့ၤ, လၢပစုစ့ၣ်မ့ၢ်ဂ့ၤ, ပစုထွဲမ့ၢ်ဂ့ၤန့ၣ် ကစၢ်န့ၣ်ဒိၣ်န့ၢ်ဒုၣ်ဒါခဲလၢာ်လီၤ. အဃိဒီး ပပျံၤတၢ်အလီၢ်တအိၣ်ဘၣ်, သးဟးဂီၤတဂ့ၤ, သးဟးဂီၤတဂ့ၤ. လၢလံာ်ယိၤဟၣ် အဆၢဒိၣ် 10 အဆၢဖိ 29, လံာ်ယိၤဟၣ်အဆၢဒိၣ် 10 အဆၢဖိ 29 န့ၣ် ကစၢ်အကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤလၢလၢပှဲၤပှဲၤ, ဒီးကစၢ်ယွၤအၢၣ်လီၤတၢ်ဒီးပှၤဒ်လဲၣ်, တဲဝဲဒၣ် မၤသးဒ်န့ၣ်ဒီး လံာ်ယိၤဟၣ်အဆၢဒိၣ် 10 အဆၢဖိ 29 တဲဝဲဒၣ်, ဒီးပှၤတဂုာ်န့ၢ်ပျီန့ၢ်ဘၣ်အီၤလၢယစုပူၤနီတဂၤဘၣ်. ယပၢ်လၢအဟ့ၣ်လီၤအီၤလၢယၤတဂၤန့ၣ် ဒိၣ်န့ၢ်ကယဲၢ်တၢ်ခဲလၢာ်, ဒီးပှၤဂုာ်န့ၢ်ပျီန့ၢ်အီၤလၢယပၢ်အစုပူၤတသ့နီတဂၤဘၣ်. အအံၤမ့ၢ်ဝဲဒၣ်ကစၢ်ယွၤအသိဖိသ့ၣ်တဖၣ် လၢအိၣ်လၢကစၢ်အစုပူၤသ့ၣ်တဖၣ်အံၤ မတၤမး ဟဲဂုာ်ဆူၣ်ပျီဆူၣ်အီၤတန့ၢ်ဘၣ်. မ့ၢ်အဂ့ၢ်ဒ်လဲၣ်, အဝဲသ့ၣ်အတၢ်အိၣ်မူန့ၣ် အိၣ်ဒၣ်လၢကစၢ်ယွၤအစုညါသးအပူၤအဃိန့ၣ်လီၤ. တၢ်အိၣ်မူလၢတအိၣ်လၢကစၢ်အစုညါသးအပူၤသ့ၣ်တဖၣ်, တၢ်အဂုၤအဂၤသ့ၣ်တဖၣ် ဟဲဂုာ်ဆူၣ်ပျီဆူၣ်ဝဲဒၣ်န့ၣ် ဘၣ်ဆၣ်သနာ်က့ဒီး တနံၤညါအံၤ သိလၢအအိၣ်လၢ ပှၤကွၢ်သိအတၢ်ပၢတၢ်ဆှၢ, ပှၤကွၢ်သိအတၢ်အံးတၢ်ကွၢ်အပူၤသ့ၣ်တဖၣ်န့ၣ် မတၤမး ဂုာ်ဆူၣ်ပျီဆူၣ်အဝဲသ့ၣ်လၢ ပှၤကွၢ်သိအစုပူၤန့ၣ်တန့ၢ်ဘၣ်. အဃိသတးန့ၣ်ဒီး တနံၤညါအံၤ တၢ်ဂ့ၤလၢအစံးဘၣ်ပှၤ သးဟးဂီၤတဂ့ၤ, သးဟးဂီၤတဂ့ၤ. တၢ်လၢ တၢ်သးဟးဂီၤန့ၣ် ယဖးဘၣ်လံာ်တဘ့ၣ်ဒီး လီၤပျံၤလီၤဖုးဒိၣ်မးလီၤ. တၢ်လၢတၢ်သးဟးဂီၤကဲထီၣ် ဒီးတၢ်လၢအပိာ်ထွဲထီၣ်အခံန့ၣ် တဲဝဲဒၣ် ပယီၤတဲဝဲဒၣ် အာရုံမစိုက်နိုင်ခြင်း, တုၤမ့ၢ်နသးဟးဂီၤန့ၣ် န concentrate တန့ၢ်လၢၤဘၣ်. တၢ်တခါလၢနကမၤနာ်က့ဒီး နမၤအီၤတန့ၢ်လၢၤဘၣ်. ပကတဲဒ်လဲၣ် နအာရုံစိုက် နတၢ်ဖံးတၢ်မၤလၢနကမၤအီၤတန့ၢ်လၢၤဘၣ်. ခံခါတခါန့ၣ် ကနာ်မငြိမ်ဖြစ်တတ်ခြင်း, နကဘၣ်ဆၢထၢၣ်ဆ့ၣ်နီၤဧါ နကဘၣ်မၤတၢ်ဒ်လဲၣ် နတသ့ၣ်ညါလၢၤဘၣ်. ဒီးသၢခါတခါန့ၣ် သၢခါတခါန့ၣ်တဲဝဲဒၣ် နတၢ်အိၣ်မူဆူညါန့ၣ် တဂ့ၤလၢၤဘၣ်. အန့ၣ်နပလၢၢ်ဘၣ်ဒ်န့ၣ်စ့ၢ်ကီး, တၢ်အိၣ်မူဆူညါန့ၣ်တဂ့ၤလၢၤဘၣ်. လၢပသးဟးဂီၤအကတီၢ်န့ၣ် ပဆိကမိၣ်ဒၣ်လီၤ တၢ်အိၣ်မူဆူညါ တမ့ၢ်ကဂ့ၤလၢၤဘၣ်. ဒီးတၢ်လၢပိာ်ထွဲထီၣ်အခံသီတခါန့ၣ် တုၤဒၣ်လဲာ်လၢနသးကဆှၢနၤ လၢနကမၤဟးဂီၤကွံာ်နသးသမူ, ဒီးတကးဒံးဘၣ် နကမၤဟးဂီၤစ့ၢ်ကီးပှၤဂၤအသးသမူ, မ့ၢ်တၢ်လၢအလီၤပျံၤလီၤ. တၢ်တခါအံၤမ့ၢ်ဒၣ်တၢ်သးဟးဂီၤ, တၢ်သးဟးဂီၤ, တၢ်လၢအပိာ်ထွဲထီၣ်တၢ်သးဟးဂီၤအခံသ့ၣ်တဖၣ်လီၤ. အဃိဒီး သးဟးဂီၤဒု တဂ့ၤဘၣ်. တနံၤညါပသးဟးဂီၤစ့ၢ်ယၤအကၠီတအိၣ်ဘၣ်. မ့ၢ်အဂ့ၢ်ဒ်လဲၣ်, ကစၢ်ယွၤအကလုၢ်ကထါတၢ်မ့ၢ်တၢ်တီအၢၣ်လီၤတၢ်ဒီးပှၤလၢလၢပှဲၤပှဲၤန့ၣ်လီၤ. မ့ၢ်ကလၢ လံာ်ယိၤဘး အဆၢဒိၣ် 42 အဆၢဖိ 2 န့ၣ် ကစၢ်န့ၣ် မ့ၢ်ကစၢ်လၢအသ့တၢ်လၢာ်လီၤ. တၢ်လၢကတြီကစၢ်အကျဲ, ပှၤလၢအတြီဝဲဒၣ်ကစၢ်ယွၤအတၢ်တိာ်သ့, ကစၢ်ယွၤအကျဲသ့ၣ်တဖၣ်သ့န့ၣ် တအိၣ်နီတဂၤဘၣ်. မတၤမးတြီတန့ၢ်စ့ၢ်ကီးဘၣ်န့ၣ်လီၤ. ဒီးပမ့ၢ်ကွၢ်လံာ်စီဆှံအသီတတီၤ, ဖဲလၢလံာ်ယံးရမံယၤ 32 အဆၢဖိ 17 န့ၣ် တဲဝဲဒၣ်, ကစၢ်ယွၤဧၢ, ကွၢ်ကွၢ်, နတ့လီၤဟီၣ်ခိၣ်, ဒီးမူခိၣ်လၢနစိဒိၣ်နကမီၤထီ, ဒီးလၢနစုယူာ်ထီၣ်အသးလီၤ. တၢ်ကီတၢ်ခဲတအိၣ်ဘၣ်ဒီးနၤဘၣ်. တနံၤအံၤလၢကစၢ်ယွၤအမဲာ်ညါန့ၣ် တၢ်ကီတၢ်ခဲမနုၤမးတအိၣ်ဘၣ်. ဒီးပကွၢ်က့ၤလံာ်စီဆှံအသီတတီၤ, ဒီးလၢခံကတၢၢ်တတီၤလီၤ. လၢလံာ် 1 မိၤၡ့အဆၢဒိၣ် 18 အဆၢဖိ 14, လံာ် 1 မိၤၡ့အဆၢဒိၣ် 18 အဆၢဖိ 14 တဲဝဲဒၣ်, တၢ်ကီကဲဆိအိၣ်ဝဲဒီးယွၤတမံၤမံၤဧါ. တုၤအဆၢကတီၢ်ဘၣ်ဒီး, ယကဟဲက့ၤဆူနအိၣ် ဖဲတၢ်ဆှၢက့ၤအကတီၢ်, ဒီးနီၢ်စၤရါကအိၣ်ဒီးအဖိခွါလီၤ. လၢကစၢ်ယွၤအမဲာ်ညါ မ့ၢ်တၢ်ကီအိၣ်တမံၤမံၤဧါ. တနံၤညါအံၤ တၢ်ကီအိၣ်ဒီးပဝဲသ့ၣ်တဖၣ် ဂၤမံၤဂၤမျိုး ဂၤမံၤဂၤမျိုးလီၤ. ဘၣ်ဆၣ်တၢ်ကီထဲ တၢ်ကီန့ၣ်တၢ်တခါအံၤန့ၣ်မ့ၢ်ဝဲဒၣ် တၢ်လၢပဘၣ်ကွၢ်ဆၢၣ်မဲာ် တၢ်ဝံတၢ်ယိးလၢအိၣ်ဒီးပှၤအံၤန့ၣ် ပတမၤဒ်သိးဒီး မ့ၢ်ကဘူၣ်ဘျီၣ်အခိၣ်စီၤယၤအ့ရူး လၢအမ့ၢ်ဝဲဒၣ် ဃုကစၢ်ယွၤတုၤအထံၣ်န့ၢ်ဝဲ, ဒီးပာ်ထီၣ်ဝဲဒၣ်အတၢ်ကီတၢ်ခဲသ့ၣ်တဖၣ် လၢကစၢ်ယွၤအလိၤအဃိလီၤ. အဃိဒီးတနံၤညါအံၤ မ်ပသုတမ့ၢ်ပှၤသ့ၣ်တဖၣ်လၢသးဟးဂီၤတဂ့ၤ. တၢ်ကီတၢ်ခဲ အိၣ်ဒီးကစၢ်ယွၤတမံၤမံၤဧါ, တအိၣ်နီတမံၤဘၣ်. တၢ်လၢပမၤတသ့သ့ၣ်တဖၣ် ကစၢ်ယွၤမၤဝဲသ့ခဲလၢာ်လီၤ. အဃိသတးန့ၣ်ဒီး တၢ်အံၤတၢတဘီ လၢတၢ်ကီတၢ်ခဲအဆၢကတီၢ်သးဟးဂီၤတဂ့ၤ. ခံခါတခါန့ၣ် လၢတၢ်နဂံၢ်စၢ်ဘါစၢ်အဆၢကတီၢ် သးဟးဂီၤတဂ့ၤ. ဒီးသၢဘီတဘီဒီးအကတၢၢ်တဘီန့ၣ် လၢတၢ်ဘံၣ်တၢ်ဘၢတအိၣ်အဆၢကတီၢ် တဘၣ်သးဟးဂီၤတဂ့ၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤဂီၢ်မုၢ်ကိးဂၤဒဲး လၢတနံၤညါအံၤ နၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးကစၢ်ကဒုးဆူၣ်ထီၣ်ပသး, ဒီးမၤပှဲၤတၢ်လၢအလိၣ်ဒီးပဝဲသ့ၣ်တဖၣ်, ဒီးပကမ့ၢ်စ့ၢ်ကီးပှၤသ့ၣ်တဖၣ်လၢမၤနၢၤတၢ်လၢကစၢ်အပူၤ, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ ဒီးမ့ၢ်တၢ်ဆၢဂ့ၤဆၢဝါလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ.